မ့ၢ်လိၤလီၤ. ကဲ ဒီပုၢ်ဒီဝဲၢ် ဟါလၢက့ၤကွၢ်ဒီး မုၢ်ဃ့လီၤ, မုၢ်ဃ့လီၤ 5 နၣ်ရံၣ်နီၤ, 5 နၣ်ရံၣ်ဘျဲၣ်လံနီၤ, ဟဲထီၣ်ကွၢ်ထူဒီး ဘၣ်လၢဒီပုၢ်ဝဲၢ်တဂၤလဲၤကွၢ်ဝဲလံဒီး ယသးခုက့ၤနီၤ, ယုၢ်တအုၣ်သံဘၣ်. အဃိသတးန့ၣ် ပလဲၤဃုအီၣ်က့ၤတၢ်ဒီး ကၠီကၠီသ့ၣ်ဖံး လဲၤသကိးဘျုးဂၤနီၤ, ဘၣ်ဆၣ်က့ၤသဒၣ်ပှၤလၢာ်လံ. အဃိန့ၣ် ပအိၣ်က့ၤတၢ် ပအဲၣ်ဒိးတဲသကိးက့ၤတၢ် ပတမၤဖျါကျိဝၣ်ဘၣ်. မ့မ့ၢ်မဟါန့ၣ် ယပာ်ဖျါကျိ အဂီၤတထံၣ်တၢ်ယၢၤ, ဘၣ်ဆၣ်တဘၣ်နီတမံၤဘၣ်. တနံၤညါအံၤ ပလဲၤဃုအီၣ်တၢ်ဒီးနၤန့ၣ် မၤကယဲလဲၣ် တၢ်လီၢ်တၢ်ကျဲကီကီခဲခဲယၤနဟါ တၢ်လီၢ်တၢ်ကျဲကီခဲဘၣ် ဖဲနတဲလဲၤအိၣ်ဖဲ အဝဲဒၣ် လ့တကီးလၢ်လီၤန့ၣ်မး, မ့ၢ်ယဖီၣ်ဖဲန့ၣ် ယအိၣ်ဖဲန့ၣ် လၢတၢ်ဖးဟးက့ၤဖဲန့ၣ်, တၢ်ဟးက့ၤဖဲန့ၣ်, နတဲအတိဟးက့ၤဖဲန့ၣ် ယဖီၣ်ဖဲန့ၣ်, ဒီး ဆံမီၤထီၣ်တၢ်ဒီး တၢ်ဖးဒီးက့ၤမးလၢနအိၣ်န့ၣ် ဘၣ်မလီၤနကျိတပိၢ်ထီၣ်နီတထံၣ် ယတဲတၢ်တမုာ်လၢၤဝဲတဲနၤ ပှၢ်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  တၢ်တနံၤညါအံၤ တၢ်တပျၢ်လဲၤတပျၢ်ကျီၢ်န့ၣ်, မူကိၣ်ဘဲပှၤတီၤဂၤဒ် တိၢ်မ့ၢ်ကၠိ တိၢ်မ့ၢ်ကၠိဒီး ဆံမီၤတၢ်န့ၣ်ဟူလံ, နတဲယၤအကျိအိၣ်ဖဲတကဟးက့ၤဖဲအံၤ, ဒီးတၢ်ပနၢ်န့ၣ်နၤလဲၣ် တက့ၤလၢပှၤကဃၢၤအိၣ်က့ၤလၢနအိၣ်န့ၣ် ပဆၢမုၢ်လၢ်နကျိကပိၢ်သီၣ်ပိၢ်သီၣ်, တပိၢ်သီၣ်နီတထံၣ်ဘၣ်န့ၣ် ခီပညီယၤလဲၣ်န့ၣ် ယအဲၣ်ဒိးသံကွၢ်က့ၤနၤ, ဝဲလၢမူကိၣ်ဘဲတနၤတူၢ်န့ၣ် ယကျိဃိဒီး အတိၢ်လၢန့ၣ် အဘၣ်ကၠီၣ်လၢအဝဲဒၣ်တုၤဘၣ်လီၤ, ဟးက့ၤဝဲန့ၣ် ခါခါခါမ့ၢ်န့ၣ် ယနဲၣ်လီၤကျိဒီး ကျးမ့ၢ်ကျး, ဝဲ ခွဲးမ့ၢ်ခွဲး ခွဲးမ့ၢ်ခွဲး, တထီတလဲတိၢ်လၢသီဖျၢၣ်, ဒီးတၢ်ပှၤဒၣ်ပှၤပျံၤတၢ်လၢန့ၣ် နဖီကျၢၤဧါ, အိၣ်လီၤခွဲးဝဲကျၢၤထံၣ်မဲာ်ပိာ်ဒီးပိာ်တပိာ်ဝဲဒီးတၢ်ပှၤဒၣ်ပှၤပျံၤတၢ် ဆူၣ်လူၤဝဲ, ဘၣ်တၢ်အၢဒ်လဲၣ် ဆူၣ်လၢဒ်ကိးဟူလၢၤဘၣ်, ပှၤသးဟီတစံးဘၣ်နီၤ ဒီပုၢ်ဒီဝဲၢ်တနံၤညါ ပဟဲနီၣ်တၢ်ဖး, ပတညီဘၣ်, ဘၣ်ဆၣ်ပတပျးသုကျိဘၣ် ကျိ တၢ်လၢကျိတံၢ်လီၤကျိပဲပျိပၢ်န့ၣ် ပှၤဖီၣ်နၤမ့ၢ်ချုးန့ၣ် ဘၣ်ထီၣ်ရူၢ်ထီၣ်တ့န့ၣ် က့ယိာ်န့ၣ်တကလးနီၤ, အဝဲဒၣ်ပတဲတၢ်မ့ၢ်တၢ်တီလီၤမး တနံၤညါအံၤ, အဃိသတးန့ၣ် ကၠီသ့ၣ်ဃံန့ၣ် အဝဲ မုၢ်ကၠီလီၢ်လံ ယမ့ၢ်အိၣ်ခိးလ့တကီးလၢ်န့ၣ်, တၢ်က့ၤဖဲန့ၣ် ယသ့ၣ်ညါ, တၢ်ယဲဒၣ်န့ၣ် ယအိၣ်အတက့ၤလၢယအိၣ်ဘၣ် က့ၤဖဲန့ၣ်ဒီး ဒါက့ၤလံ ယတဲအီၤ ကၠီသ့ၣ်ဃံက့ၤလံန့ၣ် ယဆိသးလၢအကျိကပိၢ်သီၣ်တပိၢ်နီတထံၣ်ဘၣ်, ဒီးနတဲနကျိကၠီ, တပိၢ်လၢၤဘၣ် တၢ်မူခိၣ်စူၤပီၣ်တုၤဒီး ယဝံသးက့ၤ ယဖျီၣ်က့ၤကထံမး, နၤသ့ၣ်ယသးတဆံးဒံးဘၣ်, ယနီၣ်ဘၣ်က့ၤလၢယဆဲးထုတၢ်ဃံအိၣ်ခါဒံး, ယဆဲးခီအိၣ်လီၤ, ယထီၣ်ဆဲးဖဲ ဖဲနမ့ၢ်ယခိးန့ၣ် အဝၤယါန့ၣ် ပာ်အိၣ်လၢဝၣ်ကျုၢ်အိၣ်ဖးယၤ, အဝဲအီၣ်ဝၣ်ကျုၢ်က့ၤန့ၣ်အိၣ်ခိး, ဒီးထုတၢ်ဃံန့ၣ်ဆဲးအီၤဘၣ်မး လဲၤဆဲးဒီးတဲနၤ, လဲၤဃီၤ လဲၤဃီၤကွၢ်ဃီၤဒီး အိၣ်အိၣ်, တၢ်ဃံလၢာ်ကၠီ, အဒူၣ်ဒိၣ်လၢာ်ကၠီ, မ့ၢ်အဘၣ်ကလဲၤဘၣ်ဝဲန့ၣ်, အအီၣ်အအီၣ်တ့ၢ်န့ၣ် တၢ်ဃံလိၣ်န့ၣ်တဲလၢတက့ၢ် အဒူၣ်န့ၣ် အ့ၣ်ကၢတပာ်ယါန့ၣ် အီၤ, တၢ်န့ၣ်ဘၣ်လၢအခံကိ, မ့ၢ်ဘၣ်ခံကိအဘၣ်အခီၣ်ယကယၤဘၣ်ဝဲန့ၣ်မး, တကျၢၤဘၣ်နီၤ, ကျၢၤဘၣ်, ပှၤတဲနၤ, တၢ်တနံၤညါ မ့ၢ်တဲတဲတဲန့ၣ်, သးဟးဂီၤတကံလိာ်သးပှၢ်မးတဘၣ်နီတမံၤဘၣ်, နီၢ်ကီၢ်ဒီး, အီၣ်ဘၣ်ဘၣ်, တနံၤညါပတီၢ်ပာ်လၢအီၣ်ဘၣ်မး, ယၤဒ်ယဆိကမိၣ်ဒီးဟဲကွၢ်ထုဒီးစီၤကျိၤလီၤ, ထံၣ်ဒီးသုဒီး တဲလၢနီၣ်တၢ်ဒီး ပလဲၤန့ၣ်, ပလဲၤဒီး ပမၤလၢဂ့ၤကတၢၢ်, လၢဘီးကါပှၤကျိလၢဘီးကါလၢအဂ့ၤဒူၣ်န့ၣ် တၢ်တက့ၤလၢအိၣ်ဘၣ်, က့ၤကၤလၢနအိၣ်, ပမၤတဘၣ်ဘၣ်, မ့မ့ၢ်လၢ ကျိလၢအတိၢ်တကၠီၣ်ဘၣ်ဒီး ယဆိကမိၣ်ကကထုးထီၣ်ထံနီၤ, ဒီးတၢ်ဖးဒုးတၢ်ယဟဲ ဘၣ်ဘျီယတိၢ်ယခးချုးယအဆှါယီၤ, ယတိၢ်မးမးလဲၣ်, ဘၣ်ဘျီ အဝဲစံၣ်ထီၣ်ဖဲ တၢ်ကပၤ ယထီၣ်တၢ်ကပၤန့ၣ်ဘၣ်နီၤ, အဝဲစံၣ်ထီၣ်လီၤလီၤလဲၣ်, ယခးချုးနီတဘျီန့ၣ်, ဆိကမိၣ်ယနၢ်လီၤန့ၢ်နၤ နကျိတပိၢ်ဘၣ်ဘျီ ပှၤသးဟးဂီၤဒီဒူၣ်, မုၢ်ဂၤယဲၢ်ဂၤ ပှၤသးဟးဂီၤ ခဲလၢာ်ခဲဆ့လီၤ, သးဟးဂီၤဝဲ, တဘၣ်တၢ်နီတမံၤဘၣ်, အဝဲပအိၣ်တၢ်လၢထံခံနီၤ ဒီပုၢ်ဒီဝဲၢ်သ့ၣ်နီၤ လၢပှၢ်ပူၤလၢထံခံဆးကျးဒါလီၤ တမ့ၢ်လၢဟံၣ်ပီလ့ၤ, တမ့ၢ်လၢ အဝဲပှၤပျၢ်ဒ့ အဟံၣ်ဃၢၤတလဲၤလဲၤဘၣ် ဖးယံၤဖးယီၢ်ညါ, ဒီးပဟဲဒီးပတန့ၢ်ဘၣ်ဒီး ပဘၣ်ဟဲဆ့ၣ်နီၤတဲသကိးက့ၤတၢ်တၢ်လၢ အတပျၢ်ပှၤသ့ၣ်တဖၣ်, ခါဆူညါန့ၣ် ပမ့ၢ်ဘၣ်ကတီၤသးဒ်လဲၣ်, ကျိပျီခိၣ်န့ၣ် မူခိၣ်မ့ၢ်စူၤန့ၣ် ပဘၣ်ဘံတံၢ်ဒီးရီပၢ တၢ်တံၢ်လီၤနီၤ, ဘံတံၢ်ဒီးရီပၢ, လၢမူခိၣ်မ့ၢ်စူၤန့ၣ် အတိၢ်န့ၣ် ပဘၣ်ဖျီၣ်လီၤဒီး ပဘၣ်ဘံတံၢ်ဆိ, ဘံတံၢ်ဆိဝံၤဘျီန့ၣ် အဝဲထံနုၢ်တန့ၢ်ဘၣ်ယၤ, ခးဒ်လဲၣ်ဒ်လဲၣ်ပိာ်လီၤ အဝဲန့ၣ် အိၣ်ဒၣ်ဝဲလၢ plastic တဲအကိာ်ပူၤန့ၣ် ဘၣ်နီတမံၤဘၣ် တိၢ်ဖိ မံပျါဖိန့ၣ်, အဃိသတးန့ၣ် ယအဲၣ်ဒိးသံကွၢ်နၤလၢ နလဲၤအိၣ်လၢမုၢ်ဒဲ အတၢ်ဂ့ၢ်တၢ်ကျိၤ လၢနလဲၤဖဲးအီၣ်ဃုာ် နတဲလဲၤအိၣ်ဒီးနယီၤဖး, နတဲထိၣ်ကိးတကလုာ်န့ၣ်, အဝဲန့ၣ် ပှၤကိးဒၣ် သ့ၣ်ညါပှၤအါဂၤမး သ့ၣ်ညါဝဲယၤနီၤ ပှၤကိးဒၣ်ထိၣ်ဃဲဝါနၤ, ထိၣ်ဃဲဝါနၤ, ထိၣ်ဃဲဝါနၤ, ထိၣ်ဃဲဝါနၤန့ၣ် အကိးန့ၣ် အဝဲန့ၣ် အမံၤလၢ လံၣ်ဂီၤ, နယီၤဖး, နအဲၣ်မါန့ၣ် ဒီပုၢ်ဝဲၢ်ဒီး နခံနဲ, မ့ၢ်နခံနဲနၢ်ပၢၢ်ဒံး, အဝဲဒၣ်မ့မ့ၢ်တၢ်မ့ၢ်အမါ အမါယမါန့ၣ် အဒီပုၢ်ဝဲၢ်ယၤန့ၣ်, ဒီပုၢ်ဝဲၢ်ဒီးဒၣ်ခံနဲမးနီၤ, ဒီးခံနဲ အဝဲ ဂီၤခီဒီး ထိၣ်ဒိၣ်န့ၣ် ထဲကိးတလါနီၤ, ပှၤကိးဘုခါန့ၣ်, ထိၣ်ဒိၣ်န့ၣ် ဘၣ်ယၤနတဲတလါတလါန့ၣ် ကိးတဒ်သိးဘၣ်, အကိးဒ်သိးဒၣ်ဘၣ်, လၢအလီၤအီထံလၢတၢ်ခိၣ်ခါန့ၣ် ကိးလီၤဆီ, လီၤဆီ, မ့ၢ် အဝဲန့ၣ် ဘၣ်ဖဲဘုဘၣ်ဃးအဝဲကိး အဝဲဒၣ်မ့ၢ်ဒံၣ်ဂီၤ, ယကျဲကဲယကနၣ်, အကိးသီၣ် ဝဲဒံၣ်ဂီၤ ဝဲဒံၣ်ဂီၤ ကိးဒံၣ်သၢ ကိးဒံၣ်သၢ ယကိးဝဲဒၣ်ဒီး ယတဲနကနၣ်ဝဲဒ်ဒီး ထိၣ်ဝဲန့ၣ်ကိးဘၣ်, လီၤန့ၢ်ယၤဒိၣ်မးကနၣ်, အနတၢ်လီၤန့ၢ်ဝဲတဲနကနၣ်အကိးန့ၣ်တဲဘၣ်, နအကိးထိၣ်ဒိၣ်န့ၣ် အမ့ၢ်အကိးယါန့ၣ်, ဝံၤလီၤမ့မ့ၢ်လၢ တၢ်ကိးခါန့ၣ် အကိးဂၤတမံၤ, ကိးဂၤယါလၢတၢ်ကိးခါန့ၣ်, ယတကိးလၢန့ၣ် အအိၣ်တဂၤ, အမံၤလၢဖးယုၢ်, အမံၤလၢဖးယုၢ်, အကိးဝဲဒၣ် ဖးယုၢ် ဖးယုၢ် မၤသံ မၤသံ ကိးကီ ကိးကီ တဲ, အကနၣ် ထိၣ်ဃဲဝါနၤန့ၣ်, ထိၣ်ဃဲဝါနၤ အကိးခံ, အကိးသ့, အကိးသ့, အညီဂီၤဂီၤ, အမိၢ်ဘၣ်မၤတၢ်အဂီၢ်ဝဲ, ဒီးလီၤဘၣ်ကဲန့ၣ် တဲနၤ ယဒီးကဲန့ၣ် လီၤဘၣ်ကဲန့ၣ် ယဖီၣ်တံၢ်ကမ့ၢ်ညီန့ၣ် အဒ်န့ၣ် အနီၢ်ဂ့ၤမး, အနီၢ်ဂ့ၤမး, အတဲဝဲန့ၣ် အမ့ၢ်တဘ့ၣ်ခံဘ့ၣ်လၢပှီၢ်လီၤက့ၤအါဘၣ်, တလိၣ်ဘၣ်, ပှၤတုၤလၢ ဂိၤမီၣ်တကိး အၢၣ်လီၤပှၤကပှ့ၤန့ၢ်ပကျိဒီး မ့ၢ်ဂ့ၤမးနီၤ, မ့ၢ်ဝဲ, အဝဲန့ၣ် ဘၣ်ဖဲဘုဘၣ်ဃးအဝဲကိး အဝဲဒၣ်မ့ၢ်ဒံၣ်ဂီၤ, ယကျဲကဲယကနၣ်, အကိးသီၣ် ဝဲဒံၣ်ဂီၤ ဝဲဒံၣ်ဂီၤ ကိးဒံၣ်သၢ ကိးဒံၣ်သၢ တဲ ယကိးဝဲဒၣ်ဒီး ယတဲနကနၣ်ဝဲဒ်ဒီး ထိၣ်ဝဲန့ၣ်ကိးဘၣ်, လီၤန့ၢ်ယၤဒိၣ်မးကနၣ်, အနတၢ်လီၤန့ၢ်ဝဲတဲနကနၣ်အကိးန့ၣ်တဲဘၣ်, နအကိးထိၣ်ဒိၣ်န့ၣ် အမ့ၢ်အကိးယါန့ၣ်, ဝံၤလီၤမ့မ့ၢ်လၢ တၢ်ကိးခါန့ၣ် အကိးဂၤတမံၤ, ကိးဂၤယါလၢတၢ်ကိးခါန့ၣ်, ယတကိးလၢန့ၣ် အအိၣ်တဂၤ, အမံၤလၢဖးယုၢ်, အမံၤလၢဖးယုၢ်, အကိးဝဲဒၣ် ဖးယုၢ် ဖးယုၢ် မၤသံ မၤသံ ကိးကီ ကိးကီ တဲ, အကနၣ် ထိၣ်ဃဲဝါနၤန့ၣ်, ထိၣ်ဃဲဝါနၤ အကိးခံ, အကိးသ့, အကိးသ့, အညီဂီၤဂီၤ, အမိၢ်ဘၣ်မၤတၢ်အဂီၢ်ဝဲ, ဒီးလီၤဘၣ်ကဲန့ၣ် တဲနၤ ယဒီးကဲန့ၣ် လီၤဘၣ်ကဲန့ၣ် ယဖီၣ်တံၢ်ကမ့ၢ်ညီန့ၣ် အဒ်န့ၣ် အနီၢ်ဂ့ၤမး, အနီၢ်ဂ့ၤမး, အတဲဝဲန့ၣ် အမ့ၢ်တဘ့ၣ်ခံဘ့ၣ်လၢပှီၢ်လီၤက့ၤအါဘၣ်, တလိၣ်ဘၣ်, ပှၤတုၤလၢ ဂိၤမီၣ်တကိး အၢၣ်လီၤပှၤကပှ့ၤန့ၢ်ပကျိဒီး မ့ၢ်ဂ့ၤမးနီၤ, ပသူအီၤဃးအီၣ်တၢ်ဒီးခါအံၤဒီး မူခိၣ်မ့ၢ်စူၤဒီး ပလီၤတဲဘၣ်ပသ့ၣ်ညါပှၤဘိဒီး ဘၣ်ကၠီၣ်ဘျီပခးတပိၢ်လၢၤဘၣ်န့ၣ်နီၤ, ယတၢ်မဟါန့ၣ် ယလဲၤဒီးယမါ, ယလဲၤဒီးယမါန့ၣ် ယုၢ်ခိယတၢ်ခးသၢဝဲ န့ၢ်ထီၣ်ကျိဒီး ယုၢ်ခိကဲထီၣ်ယတၢ်အံၤ ဘျဲအ့ၣ်တူ တိၢ်ဆိတတံၤန့ၣ်ခး နခးမ့ၢ်ဘၣ် မ့ၢ်တဘၣ်ဘၣ်ခးတဂ့ၤ, မ့ၢ်ထံၣ်မိၢ်ပှၢ်ခးတဂ့ၤ ခးတဘူၣ်, ဟးယီၤဂၤကျိ, ယဲယဟးဒိညါလံယၤ, သ့ၣ်လၢလီၤတဲာ်အဝဲဆဲထီၣ်ကျိ ဝဲလၢလီၤတဲာ်ဆဲထီၣ်ကျိ အါ ယတနၢ်တလိၤညါဘၣ် ယကဟဲကၠီက့ၤကျိလၢယဘျးထီၣ်က့ၤလၢ, တၢ်ယမါန့ၣ်ခးကျိဘျၢမး, မ့ၢ်ဘၣ်ဃးပဲပျိန့ၣ် တၢ်ပီနနွံတသံဒီးခးကျိဘျၢမး, နနမါန့ၣ် မၤယါလဲၣ် ယမါန့ၣ် အခးချံယိာ်ဝဲန့ၣ်, ချံကွၢ်န့ၣ် ကီကီန့ၣ်, ယိာ် ယိာ် ယိာ်ဝဲ, မ့ၢ်တတဲန့ၣ် ဖဲလၢအံၤ, တၢ်လၢကိးဒၣ်အိၣ်ဒီးတဖုခိၣ်, တဖုသၣ်အံၤ, တဖုသၣ်န့ၣ် ယုၢ်ခိအီၣ်ဒီး အအီၣ်ဝဲ, ယဲကိးလၢဝဲဒီး, အဝဲ, ကီကီ, ပှၤလၢတၢ်ဂၢၢ်န့ၣ် တၢ်သ့ၣ်, နကၠီသ့ၣ်နၤ, ကၠီသ့ၣ်နၤ, အဝဲကၠီသ့ၣ်ကွၢ်, ကၠီသ့ၣ်ကွၢ်လီၤ. ယဒၣ်အိၣ်ခိးအိၣ်ခိးပှၤတထံၣ်နီတဒုဘၣ် အဝဲန့ၣ် အဟးလ့ဟးလ့ဝဲဂၤန့ၣ်, အတပျံၤတၢ်အံၤဘၣ် ယမါန့ၣ်, ပှၤတပျံၤတၢ်အံၤဘၣ်, အလၢယထံၣ်ယုၢ်ဂီၤဒု ယခးဒီး ယုၢ်ဂီၤဒုခးဒီးကျိန့ၣ်, ခးဒီးကျိတၢ်, ကျိပိာ်တၢ်ဒု ယုၢ်ဒုသ့ဝဲဒီး, အဝဲဝံၤဘျီ ယုၢ်ခိၣ်လၢတၢ်ဟဲက့ၤ တယၤလၢအိၣ်ဂီၤန့ၣ် မ့ၢ်အိၣ်လၢန့ၣ်ညါဘၣ်, အလ့ဝဲဒီး, အတဲဝဲန့ၣ်တဲဝဲ, ယုၢ်ဒုယၤ, ခီတဲ, နခီဃီထဲန့ၣ်တဲဝဲ တၢ်န့ၣ် ကွၢ်စၢ်ခီတ့ၢ် အကဒၢကလၢလၢာ်ဖျၢၣ်န့ၣ်, အလဲၤဂီၤဝဲတၢ်ဒ်န့ၣ်, ယထံၣ်လၢအနၢ်ဖျါဂီၤလၢ, လၢဝဲဒၣ်အကလၤဖျါဂီၤန့ၣ်, ဒုကလၤ, ဒုကလၤ လၢလၢကပၤဖျါအနၢ်ခံဘ့ၣ် ယတဲယထံၣ်လံ အမိၢ်ဘၣ်ယထံၣ်ယထံၣ်ဘ့ၣ်အနၢ်ခံဘ့ၣ်, ထံၣ်နၢ်ခံဘ့ၣ်, ယကလီၤတံၢ်လီၤကျိတံၢ်တံၢ်လီၤ, အတဲ, သုးဘၣ်နခီၣ်ကဲ သုးဘၣ်နခီၣ်ကဲတဲ, ယသုးဘၣ်ယခီၣ်ဘျီ, တၢ်တမ့ၢ်အယံၤလၢၤဘၣ်, အဝဲ, ကလဲၤသံဒံးဖးဒံးကီးခိၣ်သၣ်န့ၣ်ဘၣ်, တၢ်မ့ၢ်အသံဒံးအဲၣ်က့ၤဘၣ် တၢ်ပဲလ့န့ၣ်, ပဲလ့မက့, ပဲလ့မက့ဒီး အဝဲလဲၤ, လူပှၤလူပှၤ, အဖီၣ်တဘူၣ်, တၢ်လၢတၢ်ကအ့ၣ်ကုန့ၣ်, လီၤဝဲဟံးလၢာ်ဖျၢၣ်ဝဲကၠီဝဲဘၣ်, အတၢ်တ့လဲၣ်, ကွၢ်, တဲဒၣ်နဲဒၣ်နတကျိၤနတကျိၤ တဲဒၣ်ဝဲဒၣ်ဟံးကွၢ်န့ၣ် ဟဲယုၢ်ဖိဒီဒုဒီး, နဟံးဂီၤဒု, ဟံးဂီၤဒုလီၤ, ဘၣ်တူၢ်စိ, ဘၣ်တူၢ်စိဝဲ, ယဲယမါန့ၣ် တဲနၤမ့ၢ်သံကွၢ်ခးတယိဘၣ် မ့ၢ်ပဲကျိန့ၣ် တၢ်ယဟးအီၣ်ကျိညီနုၢ်ဒီးလၢယထီၣ်ပှၢ်သီသီနီၤ, အီၣ်ကျိညီနုၢ်န့ၣ် ယထီၣ်လီၤညၣ်ဝါဒၢန့ၣ် ညၣ်ဒၢန့ၣ် ခးဝဲပီၤပီၤလီၤ. အဃိသတးန့ၣ် ယမ့ၢ်ဟးလၢပှၢ်ပူၤန့ၣ် ယမၢဝံကျိ, အဒိန့ၣ် ယဟးလံအီၣ်ဒ့ၣ်နီၤ ဟးဒိညၣ်လံၣ်န့ၣ် ယမၢဝံကျိ အဝဲမ့ၢ်ဝံကျိန့ၣ် ယသးမုာ်မး, မ့ၢ်ထံၣ်တၢ်တမံၤတၢ်တမံၤန့ၣ် တလိၣ်တဲဘၣ်ယမါန့ၣ် ကျိပိၢ်ထီၣ်ခးန့ၣ် ကဲထီၣ်ပှၤသံလဲၣ်လီၤ. အိၣ်တဘျီလဲၤခးအီၣ်လံၣ်ဒီး လဲၤခးအီၣ်လံၣ်ဒီး ယကၠီၣ်သ့ၣ်နၤကလံၤ ယတဲအီၤ အဲၣ်ဒိးကၠီၣ်နၤပဲကျိတခိၣ်, ကၠီၣ်နၤပဲကျိတခိၣ်ဒီး ဒ်သိးလၢ မ့ၢ်တမံၤမ့ၢ်တမံၤဒီး နခးမ့ၢ်တကၠီၤမုၢ်ဘၣ် ကိးယၤယပာ်လီၤဖဲန့ၣ်, ဒဲဂၤမကၠိန့ၣ် သီၣ်ဝဲဖး ဖးတၢ်မကၠိအ့ၣ် မကၠိထူကဒၢၢ် အဝဲတၢ်ယီၤထီၣ်ထံၣ်န့ၣ်, ဒဲဒဲဝဲဒီးယခးလံၣ်န့ၣ်တဘျုးထံၣ် ဘၣ်ဘၣ်, အကလဲၣ်တဘၣ်ဘၣ်သ့ၣ်ညါ အကျိပိၢ်ထီၣ်ဒါ လီၤတဲဒိၣ်ကသၣ်ဖျၢၣ်ပီၤ, ယတဲအဲၣ်ဒိးဒီးနမၤမတၤဒုယါန့ၣ်လီၤ တၢ်ခးလံၣ် အဘၣ်ယၤ လဲၤကွၢ်ဒီးလံၣ်ဂီၤချၢဒိၣ်ကသၣ် အိၣ်ဝဲတပူၤဃီန့ၣ်, တၢ်ဘၣ်ဝဲပီၤအူန့ၣ် တၢ်အီၣ်ဒိၣ်ကသၣ်, အဝဲန့ၣ် စးထီၣ်ဖဲန့ၣ် ယသ့ၣ်ညါလၢပှၤပိာ်မုၣ်နာ်က့သ့ၣ်ဂ့ၤ တၢ်သ့တၢ်ဘၣ်န့ၣ် တလီၤဆီဒီးပိာ်ခွါဘၣ်, အဝဲသ့ၣ်မ့ၢ်မၤလိဘၣ်ဝဲန့ၣ် တၢ်သ့တၢ်ဘၣ်န့ၣ် တလီၤဆီဒီးပိာ်ခွါဘၣ်အဃိသတးန့ၣ် ပပာ်စၢၤတန့ၢ်ဘၣ်, ဘၣ်ပာ်စၢၤန့ၢ်ဝဲလၢ နနမါန့ၣ် မၤယါလဲၣ်, ယမါန့ၣ် အခးချံယိၤဝဲန့ၣ်, ချံကွၢ်န့ၣ် ကီၢ်ကီၢ်န့ၣ်, ယိၤ ယိၤဝဲ, မ့ၢ်တတဲန့ၣ် ဖဲလၢအံၤ, တၢ်လၢကိးဒၣ်အိၣ်ဒီးတကူကိၣ်, တကူသၣ်အံၤ, တကူသၣ်န့ၣ် ယူခိအီၣ်ဒီး, အအီဝဲ, ယဲကိးလီၤဝဲဒီး, အဝဲ, ကီၢ်ကီၢ်, ပှၤလၢတၢ်ဂၢၢ်န့ၣ် တၢ်ဃံ, နကၠီသ့ၣ်နၤ, ကၠီသ့ၣ်နၤ, အဝဲကၠီသံကွၢ်, ကၠီသံကွၢ်လီၤ, ယဒၣ်အိၣ်ခိးခိးပှၤတထံၣ်နီတဒုဘၣ် အဝဲန့ၣ် အဟးလ့ဟးလ့ဝဲဂၤန့ၣ်, အတပျံၤတၢ်အံၤဘၣ် ယမါန့ၣ်, ပှၤတပျံၤတၢ်အံၤဘၣ်, အလၢယထံၣ်ယုၢ်ဂီၤဒု ယခးဒီး ယုၢ်ဂီၤဒုခးဒီးကျိန့ၣ်, ခးဒီးကျိတၢ်, ကျိပိာ်တၢ်ဒု ယုၢ်ဒုသ့ဝဲဒီး, အဝဲဝံၤဘျီ ယုၢ်ခိၣ်လၢတၢ်ဟဲက့ၤ တယၤလၢအိၣ်ဃီန့ၣ် မ့ၢ်အိၣ်လၢသ့ၣ်ညါဘၣ်, အလ့ဝဲဒီး, အတဲဝဲန့ၣ်တဲဝဲ, ယုၢ်ဒုယၤ, ရီတဲ, နခီၣ်ခီၣ်ထဲန့ၣ်တဲဝဲ တၢ်န့ၣ် ကွၢ်စၢ်ခီၣ်ထံး အကဒၢကးလၢလၢာ်ဖျၢၣ်န့ၣ်, ယကွၢ်လီၤ, အလဲၤဃီၤဝဲတၢ်ဒ်န့ၣ်, ယထံၣ်လၢအနၢ်ဖျါဃီၤလၢ, လၢဝဲဒၣ်အကလၤဖျါဃီၤန့ၣ်, ဒုကလၤ, ဒုကလၤ လၢလၢကပၤဖျါအနၢ်ခံဘ့ၣ် ယတဲယထံၣ်လံ အမိၢ်ဘၣ်ယထံၣ်ယထံၣ်ဘ့ၣ်အနၢ်ခံဘ့ၣ်, ထံၣ်နၢ်ခံဘ့ၣ်, ယကလီၤတံၢ်လီၤကျိတံၢ်တံၢ်လီၤ, အတဲ, သုးဘၣ်နခီၣ်ကဲ သုးဘၣ်နခီၣ်ကဲတဲဧါ, ယသုးဘၣ်ယခီၣ်ဘျီ, တၢ်တမ့ၢ်အယံၤလၢၤဘၣ်, အဝဲ, ကလဲၤသုဒံဖးဒံးဘၣ်ခိၣ်သၣ်န့ၣ်ဘၣ်, တၢ်မ့ၢ်အသံဒ်အဲၣ်က့ၤဘၣ် တၢ်ပဲလ့န့ၣ်, ပဲလ့မက့, ပဲလ့မက့ဒီး အဝဲလဲၤ, အဝဲလဲၤ, အဖီၣ်တဘူၣ်, တၢ်လၢတၢ်ကအ့ၣ်ကုန့ၣ်, လီၤဝဲဟံးလၢာ်ဖျၢၣ်ဝဲကၠီဝဲဘၣ်, တၢ်တ့လဲၣ်, ကွၢ်, တဲဒၣ်နဲဒၣ်နတကျိၤနတကျိၤ တဲဒၣ်ဝဲဒၣ်သံကွၢ်န့ၣ် ဟဲယုၢ်ဖိဒီဒုဒီး, ယုၢ်ဂီၤဒုလီၤ, ဘၣ်တူၢ်စိ, ဘၣ်တူၢ်စိဝဲ, ယဲယမါန့ၣ် တဲနၤမ့ၢ်သံကွၢ်ခးတယိဘၣ် မ့ၢ်ပဲကျိန့ၣ် တၢ်ယဟးအီၣ်ကျိညီနုၢ်ဒီးလၢယထီၣ်ပှၢ်သီသီနီၤ, အီၣ်ကျိညီနုၢ်န့ၣ် ယထီၣ်လီၤညၣ်ဝါဒၢန့ၣ် ညၣ်ဒၢန့ၣ် ခးဝဲပီၤပီၤလီၤ. အဃိသတးန့ၣ် ယမ့ၢ်ဟးလၢပှၢ်ပူၤန့ၣ် ယမၢဝံကျိ, အဒိန့ၣ် ယဟးလံအီၣ်ဒ့ၣ်နီၤ ဟးဒိညၣ်လံၣ်န့ၣ် ယမၢဝံကျိ အဝဲမ့ၢ်ဝံကျိန့ၣ် ယသးမုာ်မး, မ့ၢ်ထံၣ်တၢ်တမံၤတၢ်တမံၤန့ၣ် တလိၣ်တဲဘၣ် ယမါန့ၣ် ကျိပိၢ်ထီၣ်ခးန့ၣ် ကဲထီၣ်ပှၤသံလဲၣ်လီၤ. အိၣ်တဘျီလဲၤခးအီၣ်လံၣ်ဒီး လဲၤခးအီၣ်လံၣ်ဒီး ယကၠီၣ်သ့ၣ်နၤကလံၤ ယတဲအီၤ အဲၣ်ဒိးကၠီၣ်နၤပဲကျိတခိၣ်, ကၠီၣ်နၤပဲကျိတခိၣ်ဒီး ဒ်သိးလၢ မ့ၢ်တမံၤမ့ၢ်တမံၤဒီး နခးမ့ၢ်တကၠီၤမုၢ်ဘၣ် ကိးယၤယပာ်လီၤဖဲန့ၣ်, ဒဲဂၤမကၠိန့ၣ် သီၣ်ဝဲဖး ဖးတၢ်မကၠိအ့ၣ် မကၠိထူကဒၢၢ် အဝဲတၢ်ယီၤထီၣ်ထံၣ်န့ၣ်, ဒဲဒဲဝဲဒီးယခးလံၣ်န့ၣ်တဘျုးထံၣ် ဘၣ်ဘၣ်, အကလဲၣ်တဘၣ်ဘၣ်သ့ၣ်ညါ ကျိပိၢ်ထီၣ်ဒါ လီၤတဲဒိၣ်ကသၣ်ဖျၢၣ်ပီၤ, ယတဲအဲၣ်ဒိးဒီးနမၤမတၤဒုယါန့ၣ်လီၤ တၢ်ခးလံၣ်, အဘၣ်ယၤ လဲၤကွၢ်ဒီးလံၣ်ဂီၤချၢဒိၣ်ကသၣ် အိၣ်ဝဲတပူၤဃီန့ၣ်, တၢ်ဘၣ်ဝဲပီၤအူန့ၣ် တၢ်အီၣ်ဒိၣ်ကသၣ်, အဝဲန့ၣ် စးထီၣ်ဖဲန့ၣ် ယသ့ၣ်ညါလၢပှၤပိာ်မုၣ်နာ်က့သ့ၣ်ဂ့ၤ တၢ်သ့တၢ်ဘၣ်န့ၣ် တလီၤဆီဒီးပိာ်ခွါဘၣ်, အဝဲသ့ၣ်မ့ၢ်မၤလိဘၣ်ဝဲန့ၣ် တၢ်သ့တၢ်ဘၣ်န့ၣ် တလီၤဆီဒီးပိာ်ခွါဘၣ်အဃိသတးန့ၣ် ပပာ်စၢၤတန့ၢ်ဘၣ်, ဘၣ်ပာ်စၢၤန့ၢ်ဝဲလၢ ပိာ်မုၣ်ပာ်စၢၤ, နတဲမကၠိကွၢ်န့ၣ် ယနီၣ်ဘၣ်က့ၤလၢအဝဲဘျီအံၤ, ယဘိၣ်ကမူပျၢ်ဝဲဒီး ယလဲၤဘျၣ်ဆါ, က့ၣ်နီၤဘျၣ်ဆါ ယလဲၤယမါန့ၣ်ဒီး, အဝဲန့ၣ် အက့ၣ်နီၤအီၣ်ဂီၤထံး အအီထံ, အအီထံ, မ့ၢ်ကၠိၤလိန့ၣ် အအံၣ်ဖဲဘ့ၣ် ဘၣ်ဒီးဖဲဘ့ၣ် ဖဲဘ့ၣ် ဖဲဘ့ၣ်ပျါ အ့ၣ်ဘီပာ်န့ၣ် အ့ၣ်ဘီပာ် အ့ၣ် အတဲမ့ၢ်ကၠိၤအ့ၣ်နၤန့ၣ် လီၤတဲ အ့ၣ်ဖိလံဖိဂ့ၤတဲ တက့ၤတၢ်အုးလၢအတဘၣ်ကိးဘ့ၣ်ဒံးဘၣ်မး တဲန့ၣ် မၤထီၣ်စုလၢဘၣ်န့ၣ် ပတရးပျၢ်သ့ အခိၣ်က့တဂၤဘၣ် ဘျုးသ့ၣ်ကိးညီဒီး ပှၤဘိၣ်ကမူဝဲဒီး ပှၤတဲတၢ်ဒဲဒဲတ့ဘၣ်ဘၣ်န့ၣ် သးအံၤကသးတန့ၣ် အဲၣ်ဒိးဒိၣ်နီၤ တဲအဲၣ်ဒိးဒိၣ်နီၤ အသးလၢယသးပှ့ၤထီၣ်မး တၢ်ယသ့ၣ်ညါမး ဒဲမ့ၢ်ကၠိၤဒၣ် အမ့ၢ်ဒဲဖဲ ကၠီၤဒုဒီး အကဘၣ်တဘ့ၣ်လီၤ မၤဝဲတၢ်ခံတၢ်နၤပျၢ်ဝဲဒ်ပှၤ ဘျုးသ့ၣ်ကိးဖး မ့ၢ်လီၤ OK OK တၢ်တဟါညါအံၤဃီဒီး ပဟဲဒီး ပဟဲလူၤအီၣ်တၢ်မံၤလၢ်လၢပှၢ်ပူၤနီၤ ဘၣ်ဆၣ်သနာ်က့ ပတအီၣ်ဘၣ်ဘၣ် ပတအီၣ်ဘၣ်ဘၣ်န့ၣ် တဘၣ်တၢ်နီတမံၤဘၣ် လၢခံအိၣ်ဒံးဘၣ် တနံၤညါမူခိၣ်စူၤဆဲးအဲၣ်ဝဲ စူၤပီၣ်တ့ၢ်ဝဲန့ၣ် ပဆ့ကူဆ့ကၤဘၣ်တီၢ်လဲၤတီၢ် နီၤ ယဖိန့ၣ် ဂ့ၤလၢယကၠီဒီးဖးစူၤတဲတဖျၢၣ်ဒီး ယခုလီၤယချုး ယဝံၢ်ချုး ဖဲပနီၣ်တၢ်ခါန့ၣ် ယသးဟးဂီၤကလၢနခး နကျိတပိၢ်သီၣ်ဘၣ်န့ၣ်လီၤ ဘၣ်ဘၣ် ယနၢ်ပၢၢ်နၤမး ယၤန့ၣ်ယကွၢ်လၢန့ၣ် တပိၢ်ဝဲလီၤ တၢ်ဆံၣ်အဘူးလီၤ မ့ၢ်မ့ၢ်ဖးသ့ၣ်ညါဘၣ်နီၤ က့ၤစံၣ်ဆံၣ်လူၤဝဲန့ၣ် က့ၤလၢလ့ကပၤလီၤဆံ အက့ၤလီၤစံၣ်လီၤဖဲန့ၣ်န့ၣ် ဖဲက့ၤဃီၤဖဲလ့တကၢၤလၢ်ဖဲနအိၣ်ခိးဒီးကတၢၢ်န့ၣ် ယဆိလၢ အဝဲဒၣ်ပာ်ဒါစုမ့ၢ်လီၤဒီးကဲထီၣ် ကဲထီၣ်ပှၤထံ သ့ၣ်ခံစုမ့ၢ်လီၤကဘၣ်ကဲထီၣ် ပှၤကွၢ်ဒၣ်ယသးဟးဂီၤတကံလိသးပှၢ်န့ၣ် တဲနၤပှၤ ယခွဲးတပိၢ်ဝဲန့ၣ်ဒၣ် အကန့ၢ်အဖးဘၣ်ဒီး အဒိၣ်ဒ်န့ၣ် ပမၤတဘၣ်ဘၣ် နာ်က့အိၣ်ဒံး လၢခံအိၣ်ဒံးနီၤ ပဆိကမိၣ်လၢပမ့ၢ်ဟဲလၢခံန့ၣ် ပကဟဲလၢတၢ်သူတၢ်ကၠိ နီၢ်ကီၢ်ဒီးမုၢ်ဆဲးလီၤ မုၢ်ကိၢ်မုၢ်နီၢ်တနံၤညါ ဒီးဖဲပလဲၤတီၤန့ၣ်လၢအစုဝဲ အအံၤ တၢ်ယီၤထီၣ်ဂၤမုၢ်နီၢ်ယဲ ပှၤစုဖးပ့ၢ် အဃိသတးန့ၣ်ဒီး တၢ်မ့ၢ်မၤသးယဲန့ၣ် လၢခံန့ၣ် ပဘၣ်ကၠီက့ၤကျိလၢဂ့ၤထီၣ်က့ၤ လၢဂ့ၤထီၣ်ယဲ ဂ့ၤထီၣ်က့ၤဒီး မ့ၢ်ကၠီတုၤလီၤန့ၣ် ပကမၤဂ့ၤဂ့ၤ ပကမၤပ့ၤယၤလီၢ်ကျဲမုၢ်မုၢ်နီၢ်နီၢ် ဒ်သိးလၢသုတကဲထီၣ်တၢ်ကီတၢ်ခဲဂ့ၤ ယတဲယၤန့ၣ် ဒီပုၢ်ဝဲၢ် ယလိလီၤဘျဲအ့ၣ် နမ့ၢ်ပာ်ထုးန့ၢ်ယၤ မ့ၢ်ထုးညါဝဲဒၣ်ဒီးထံဒုးကပျၢၤတၢ်မး ယဂူလီၤဟဲ နာ်က့ကျိန့ၣ် ပဟးက့ၤကၠီလၢဟံၣ်တဘူၣ်ဘၣ်နီၤ ဂီၤမီၣ်တကိးသ့ၣ် ပပာ်တ့ၢ်လၢပှၢ်ပူၤလီၤ ဒီးတဲဒီးမတၤလဲၣ် လၢပှၤဒဲပူၤ ပှၤတီၢ်ပူၤ သ့ၣ်တဖၣ်န့ၣ် ပပာ်တ့ၢ်အီၤ ဒီးပမ့ၢ်ဟးက့ၤကၠီလၢဟံၣ်ဒီး ခဲကီၢ် ပှၤမ့ၢ်ထီၣ်ဃိပှၤဒီး ကဲထီၣ်ပတၢ်ကမၣ် နာ်က့ခီန့ၣ် မဟါန့ၣ် ယလဲၤကၠီဖဲ တလံၤက့ၤအမဲာ်ညါနာ်က့တၢ် ပှၤတဲအီၤတကွၢ်ထံကွၢ်ဆးယၤတဘၣ်ဒီး ယမၤဃီယီၤကျိဒီး တတဲတၢ်နီတမံၤဘၣ်နီၤ. OK ဒီပုၢ်ဒီဝဲၢ် ပစံးဘျုးစံးဖှိၣ်သုဒိၣ်အမုၢ်လီၤ လၢသုကွၢ်ပ clip ပဆိကမိၣ်သးလၢ ပက surprise ဂီၤမီၣ်တကိးလၢပဟဲတနံၤညါအံၤ ဘၣ်ဆၣ်နာ်က့တကဲထီၣ်တၢ်နီတမံၤဘၣ်ဒီး ပသးဟးဂီၤယ့နီၤ, ဟးသ့ၣ်ခံသးဂီၤဒိၣ်ကတၢၢ်လီၤ. တၢ်ဖးက့ၤလၢအအိၣ်န့ၣ် ဖးဝဲလ့တကၢၤလၢ်န့ၣ် တပိၢ်ဘၣ် သၢထံၣ်န့ၣ်တပိၢ်ဘၣ်, အနီၢ်တၢ်မ့ၢ်ချုးန့ၣ် အမ့ၢ်တလဲမံပၠါတိၢ်လၢသီတဖျၢၣ်န့ၣ် တကဲထီၣ်, ဒီးတၢ်ခံသၢဒီးတလဲတချုးယ့ၢ်ဘၣ်နီၤ, ပှၤမ့ၢ်ထံၣ်နၤဘျီဒီး ထံၣ်လူၤဝဲဒီး အထံၣ်က့ၤ, အက့ၤထီၣ်တၢ်န့ၣ် ထွံၣ်လဲၤထီၣ်သ့ဘၣ် နအိၣ်တၢ်လိၣ် နအိၣ်ဒီးကတၢ်တၢ်လိၣ်န့ၣ် ပှၤ တၢ်လိၣ်န့ၣ် ထွံၣ်ထီၣ်ဝဲသ့ဝဲလဲၣ် နၤန့ၣ်အထံၣ်က့ၤမး တၢ်လူၤဝဲ.